ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ပူၤခံယုၢ်မ့ၢ်နီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ တၢ်ထီၣ်ဒုးထံကပျၢၤသုးကလၢၤအဆၢကတီၢ်ပၣ်ဃုာ်ဒီး ပယီၤသုးကီၣ်ကးသုးခိၣ်ဒိၣ်ဂီၢ်ဂ့ၢ်ဒီး သုးဖိ 42 ဂၤတဖၣ်အံၤ ဃ့ၢ်ဖျိးကွံာ်ဝဲဒၣ်ဆူကီၢ်ကၠီၣ်တဲၣ်ဒီးတၢ်စုကဝဲၤတဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်န့ၣ်မ့ၢ်ဝဲဒၣ် ဝ့ၢ်တကူၣ်မါတလ့ကျဲလီၢ်လံၤအဖီခိၣ် KNLA PDF တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးဝဲပယီၤသုးကီၣ်ကးသုးကလၢၤခွံဖျၢၣ်တဘျီဃီအဂ့ၢ် သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်သၢတယုၢ်န့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ တၢ်ထီၣ်ဒုးထံကပျၢၤသုးကလၢၤအဆၢကတီၢ်ပၣ်ဃုာ်ဒီး ပယီၤသုးကီၣ်ကးသုးခိၣ်ဒိၣ်ဂီၢ်ဂ့ၢ်ဒီး သုးဖိ 42 ဂၤတဖၣ်အံၤ ဃ့ၢ်ဖျိးကွံာ်ဝဲဒၣ်ဆူကီၢ်ကၠီၣ်တဲၣ်ဒီး တၢ်စုကဝဲၤတဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ကညီကီၢ်စဲၣ် ရၤမတံကီၢ်ဆၣ် ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ တၢ်ထီၣ်ဒုးထံကပျၢၤသုးကလၢၤအဆၢကတီၢ် ပယီၤသုးကီၣ်ကးသုးခိၣ်ဒိၣ်ဂီၢ်ဂ့ၢ် သုးဖိ 42 ဂၤ ဃ့ၢ်ဖျိးကွံာ်ဝဲဒၣ်ဆူကီၢ်ကၠီၣ်တဲၣ်ဒီး တၢ်စုကဝဲၤတဖၣ်ဒီး ကီၢ်ကၠီၣ်တဲၣ် ပှၤဘၣ်မူဘၣ်ဒါတဖၣ် ဖီၣ်ဃာ်အီၤအဂ့ၢ် ကၠီၣ်တဲၣ်ကီၢ်ဆၢ သုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. လါယူၤ 22 သီ မုၢ်ဃ့ၢ်လီၤ 3 နၣ်ရံၣ် 48 မံးနံးအဆၢကတီၢ် ဘၣ်တၢ်ထီၣ်ဒုးမၤန့ၢ်ဝဲထံကပျၢၤသုးကလၢၤဒီး ပယီၤသုးကီၣ်ကး သုးဖိလၢ အိၣ်ဝဲသုးကလၢၤပူၤတဖၣ် ဃ့ၢ်ဖျိးကွံာ်ဝဲဒၣ်ဆူကီၢ်ကၠီၣ်တဲၣ်တကပၤဒီး တၢ်ပၢၢ်ဆၢသုးဖိတဖၣ်လူၤဖီၣ်အီၤဒီး ဖီၣ်န့ၢ်မူဒံးဝဲ သုးဖိလွံၢ်ဂၤဘၣ်ဆၣ် ထံကပျၢၤသုးကလၢၤ သုးရ့ၣ်ခိၣ်သုးခိၣ်ဒိၣ်ဂီၢ်ဂ့ၢ် သုးခိၣ်နၢ်လွံၢ်ဂၤဒီး သုးစကီၤဖိ 23 ဂၤ ဒီးသုးဖိ 15 ဂၤတဖၣ် ဃ့ၢ်တုၤဝဲဒၣ်ဆူကီၢ်ကၠီၣ်တဲၣ်ပူၤဃုာ်ဒီး တၢ်စုကဝဲၤတဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ကတီၢ်ခဲအံၤ တၢ်ထီၣ်ဒုးထံကပျၢၤသုးကလၢၤအဆၢကတီၢ် ဘၣ်တၢ်မၤန့ၢ်ဝဲ 60 မမတခိၣ်, ငါကၠံမံခံခိၣ်ဒီး ကျိဖိ 12 ခိၣ်ဒီး ကျိဖးဒိၣ်အသၣ်တဖၣ်ဒီး ဘၣ်တၢ်ထံၣ်န့ၢ်ဝဲ သုးဖိအစိၣ်ဃုဂၤအဂ့ၢ်သ့ၣ်ညါဘၣ်န့ၣ်လီၤ. KTLA တၢ်ပာ်ဖျါအပူၤ စးထီၣ်ဖဲလါယူၤအဆၢကတီၢ် တၢ်ပၢၢ်ဆၢသုးပာ်ဖှိၣ်တဖၣ် ကဝီၤဃာ်ဝဲထံကပျၢၤသုးကလၢၤဒီး ဒုးဝဲဒၣ်လၢ drone တဖၣ် မုၢ်ဆါမုၢ်နၤဒီး ဖဲလါယူၤ 22 သီအနံၤ ပယီၤသုးကီၣ်ကးသုးဖိလၢ အိၣ်ဖဲသုးကလၢၤပူၤတဖၣ် ဃ့ၢ်ဖျိးကွံာ်ဝဲဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် လူၤဖီၣ်ဒီးတချုးတုၤဖဲ ကီၢ်ကၠီၣ်တဲၣ်ဖဲ ဖဲကီၢ်ဆၢ 500 မံၤတၢ်အယံၤဒီး ပယီၤသုးကီၣ်ကးဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် အဘၢၣ်စၢၤ တၢ်ဒုးကဲထီၣ်ဝဲဒၣ်ဒီး တၢ်ဒုးတဘျီအံၤန့ၣ်အပူၤ ပယီၤသုးကီၣ်ကးသုးဖိသံဝဲဒၣ်သၢဂၤဒီး ဘၣ်တၢ်ဖီၣ်န့ၢ်မူဒံးအီၤလွံၢ်ဂၤအဂ့ၢ်သ့ၣ်ညါဘၣ်န့ၣ်လီၤ. ပယီၤသုးကီၣ်ကးသုးဖိလၢအိၣ်တ့ၢ်တဖၣ် ဝံၤထံၣ်ဝဲတၢ်စုကဝဲၤတဖၣ်ဒီး လဲၤနုာ်ဝဲဒၣ်ဆူကီၢ်ကၠီၣ်တဲၣ်အပူၤအဃိ တၢ်ပၢၢ်ဆၢသုးပာ်ဖှိၣ်တဖၣ်မၤန့ၢ်ဝဲ 60 မမ ကျိဖးဒိၣ်ဒီး ကျိဖိတဖၣ်န့ၣ်လီၤ. တၢ်လဲၤစဲပျီကွံာ်ဝဲ ထံကပျၢၤသုးကလၢၤအဆၢကတီၢ် ဘၣ်တၢ်မၤန့ၢ်ဝဲ 60 မမ ကျိသၣ်တဖၣ်ဒီး 7.62 ကျိသၣ်တဖၣ်, 5.56 ကျိသၣ်တဖၣ်ဒီး 40 မမ မ့ၣ်ပိၢ်တဖၣ်အဂ့ၢ် ကီၢ်သူလ့ၤသုးမုၢ်ဒိၣ် KTLA ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒီးပကလဲၤဆူတၢ်ကစီၣ်ခံတယုၢ်န့ၣ်မ့ၢ်ဝဲဒၣ် ဝ့ၢ်တကူၣ်မါတလ့ကျဲ လီၢ်လံၤအဖီခိၣ် KNLA PDF တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးဝဲပယီၤသုးကီၣ်ကးသုးကလၢၤခွံဖျၢၣ် တဘျီဃီအဂ့ၢ်သ့ၣ်ညါဘၣ်န့ၣ်လီၤ. ပကိကီၢ်ခီဒိၣ်ချၢၣ်လွံၢ်ထူၣ် ကၠီၣ်နကၤ ဆူကီၢ်ဆၣ်တဖၣ်အပူၤ ဝ့ၢ်တကူၣ်မါတလ့ကျဲလီၢ်လံၤအဖီခိၣ် ပယီၤသုးကီၣ်ကးသုးကလၢၤလၢ ဆီလီၤဃာ်အသးတဖၣ် KNLA PDF တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးဝဲဖဲ တနံၤညါအံၤ လါယူၤ 25 သီ ဂီၤခီအဆၢကတီၢ်န့ၣ်လီၤ. တၢ်ဒုးအပူၤ ပယီၤသုးကီၣ်ကးသုးဖိ သံဝဲဒၣ်တစးန့ၢ် 20 ဂၤဒီး ဘၣ်ဒိဘၣ်ထံးဝဲအါမးအဂ့ၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ်ဘၣ်ဃုာ်ဒီး ပၢၤကီၢ်ခိၣ်တဂၤဒီး သုးဖိခဲလၢာ်သၢဂၤ ဘၣ်တၢ်ဖီၣ်န့ၢ်မူဒံးအီၤဒီး မၤန့ၢ်ဝဲတၢ်စုကဝဲၤတဖၣ် ကျိဖးဒိၣ် ကျိဖိခဲလၢာ် 16 ခိၣ်ဒီး ကျိချံမျိာ်သၣ်ဒီး သုးတၢ်ဖိတၢ်လံၤတဖၣ်အဂ့ၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. တၢ်ဒုးအပူၤ တၢ်ပၢၢ်ဆၢသုးတကပၤ သုးဖိတဂၤ ဘၣ်ဟ့ၣ်လီၤကွံာ်ဝဲဒၣ်သးသမူဒီး ဘၣ်ဒိဘၣ်ထံးခံဂၤအဂ့ၢ်သ့ၣ်ညါဘၣ်န့ၣ်လီၤ. ပယီၤသုးကီၣ်ကးသုးကလၢၤတဖၣ် ဘၣ်တၢ်ထီၣ်ဒုးအီၤလၢ နီၣ်ဂံၢ်ခံဒုးယၤဟီၣ်ကဝီၤ ပကိသုးဝဲၤလီၢ် ဒုးယၤ 24 နကါန့ၣ်သုးကျိၤ အၣ်ထၣ်ဝၤကၣ်သုးရ့ၣ် နီၣ်ဂံၢ် 3503 သုးရ့ၣ် ဖၠူပကဖ ဒုးယၤ 25 နီၣ်ဂံၢ် 3702 သုးရ့ၣ် ရ့ဝီရ့ၣ်ခိၣ်လၢ KNLA သုးရ့ၣ် 9 ဒုးယၤ 26 တီဝံၤဒီသုးရ့ၣ်ဒီး တီကံကၢသုးရ့ၣ်တဖၣ်ပာ်ဖှိၣ်ဒုးဝဲဒၣ်န့ၣ်လီၤ. KNLA ဒီး PDF တၢ်ပၢၢ်ဆၢသုးပာ်ဖှိၣ်တဖၣ် တနံၤအံၤ လါ February အပူၤ ထီၣ်ဒုးဝဲပယီၤသုးကီၣ်ကးသုးကလၢၤလၢ ဆီလီၤအသးဖဲ ကၠီၣ်နကါဒီး ဖၠူကီၢ်ဆၣ်အပူၤဖဲ ဝ့ၢ်တကူၣ်မါတလ့ကျဲ လီၢ်လံၤအဖီခိၣ် နွံဖျၢၣ်ဒီးတၢ်ဒုးအပူၤ ပယီၤသုးကီၣ်ကးသုးဖိသံဝဲဒၣ်ဃိးဂၤန့ၣ်လီၤ. လါ March အပူၤစ့ၢ်ကီး ကၠီၣ်တကါကီၢ်ဆၣ်အပူၤ စဲၣ်အိလးသဝီ ပယီၤသုးကီၣ်ကးသုးဖိလၢ ဆီလီၤသးတဖၣ် KNLA ဒီး PDF တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးအီၤဒီး ပယီၤသုးကီၣ်ကးသုးဖိသံဝဲဒၣ်ခံဂၤဒီး ဘၣ်တၢ်မၤန့ၢ်ဝဲတၢ်စုကဝဲၤတနီၤအဂ့ၢ်သ့ၣ်ညါဘၣ်န့ၣ်လီၤ. လါ March အလၢာ်အဆၢကတီၢ် ဝ့ၢ်တကူၣ်မါတလ့ကျဲမုၢ်အဖီခိၣ် ပယီၤသုးကီၣ်ကးသုးကလၢၤဒီး ပၢၤကီၢ်ရူတဖၣ်ဒီး ပယီၤသုးကီၣ်ကးသုးဖိလၢဟဲနုာ်ဆူ ပီၣ်ခီအိၣ်တုကျဲတဖၣ် KNLA ဒီး PDF တၢ်ပၢၢ်ဆၢသုးပာ်ဖှိၣ်တဖၣ် ပာ်ဖှိၣ်ဒုးဝဲဒၣ်န့ၣ်လီၤ. ဖဲလါအ့ဖြ့ၣ်လၢာ်အဆၢကတီၢ် ပကိကီၢ်ခီဒိၣ်မုၢ်နုာ် သးယၤဝတံၤကီၢ်ရ့ၣ် မ့လၢ်ကီၢ်ဆၣ်အပူၤ ပယီၤသုးကီၣ်ကးသုးကျိၤလၢဟဲထီၣ်ဝဲဒၣ်လၢ KNLA နီၤ PDF တၢ်ပၢၢ်ဆၢသုးပာ်ဖှိၣ်တဖၣ် ခိးသဂၢၢ်ဒုးအီၤအဃိ ပယီၤသုးကီၣ်ကးသုးဖိသံဝဲဒၣ်အဂၤ 10 ဒီးမၤန့ၢ်ဝဲတၢ်စုကဝဲၤ 12 ခိၣ်န့ၣ်လီၤ. ဒ်န့ၣ်အသိး ဖဲလါအ့ဖြ့ၣ်လၢအဆၢကတီၢ် စ့ၢ်ကီးလၢဒိၣ်ကီၢ်ဆၣ်အပူၤ ပယီၤသုးကီၣ်ကးသုးဖိဆီလီၤအသးဖဲ ကၠိကိ လ့ၣ်ဂ့ၤလူၢ် တီၤဆူၣ် ယၤမံအီၤ မၢ်ခီသဝီတဖၣ်ဒီး နိၣ်ကူတိၤဖီခိၣ်တဖၣ် KNLA ဒီး PDF တၢ်ပၢၢ်ဆၢသုးပာ်ဖှိၣ်တဖၣ် ပာ်ဖှိၣ်ဒုးအီၤအဃိ ပၣ်ဃုာ်ဒီးပယီၤသုးကီၣ်ကးသုးရ့ၣ်ခိၣ်ဒီးသုးဖိခဲလၢာ် သံကွံာ်ဝဲဒၣ် 20 ဂၤဘျဲၣ် ဒီးမၤန့ၢ်ဝဲတၢ်စုကဝဲၤခဲလၢာ် 30 ခိၣ်န့ၣ်လီၤ. ဖဲလါမ့ၤအဆၢကတီၢ် ပကိကီၢ်ခီဒိၣ် နၢ်တလ့ကီၢ်ဆၣ် တမၣ်ငဲၤသဝီပူၤ ပယီၤသုးကီၣ်ကးသုးဖိဒီး ပယီၤသုးကီၣ်ကးစုတီၤဖီလာ် ခိၣ်နၢ်တဖၣ်ဆီလီၤအသး တၢ်ဒီသဒၢသုးကလၢၤအံၤ KNLA ဒီး PDF တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးဝဲအဃိ ပယီၤသုးကီၣ်ကးသုးဖိသံဝဲဒၣ်ခံဂၤဒီး မၤန့ၢ်ဝဲဒၣ်ကျိဃုခိၣ်ဒီး ကျိချံမျိာ်သၣ်တဖၣ်န့ၣ်လီၤ. ပကိကီၢ်ခီဒိၣ်အပူၤ တၢ်မၤဝဲဒုးယၤတၢ်ရဲၣ်တၢ်ကျဲၤတဖၣ်အကျါ အဒိၣ်ကတၢၢ်တခါလၢအမ့ၢ် ဖဲလါမ့ၤ 8 သီအနံၤ KNLA ဒီး PDF တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးဝဲပယီၤသုးကီၣ်ကး စွ့ကၠံ ခီၣ်ချ့သုးရ့ၣ် ခမရ 598 သုးဝဲၤလီၢ်ခိၣ်သ့ၣ်အံၤဒီး ဘၣ်တၢ်မၤန့ၢ်ဝဲတၢ်စုကဝဲၤခဲလၢာ်အခိၣ် 80 ဘျဲၣ်န့ၣ်လီၤ. တၢ်ဒုးတဘျီအံၤ ပယီၤသုးကီၣ်ကးတကပၤသုးသံဝဲဒၣ်အဂၤ 30 ဘျဲၣ်ဒီး ဖီၣ်န့ၢ်မူဒံးအိၣ်ဝဲဒၣ်တနီၤန့ၣ်လီၤ. တကးဒံးဘၣ်ဖဲလါမ့ၤ 18 သီအနံၤ KNLA ဒီး PDF တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးဝဲပကိကီၢ်ဆၣ် နံၣ်တီသဝီ ပယီၤသုးကီၣ်ကးတၢ်ဒီသဒၢသုးကလၢၤဒီး မၤန့ၢ်ဝဲတၢ်စုကဝဲၤအခိၣ် 10 ဘျဲၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကအိၣ်ဝဲဒၣ်ပှဲၤလီၤ.